Hello ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးတနံၤညါအံၤန့ၣ် လါ August ထီၣ်ဝဲဒၣ် 24 သီနီၤ, အဝဲန့ၣ် 2020 နီၤ, ဒီးတနံၤညါအံၤန့ၣ်နီၤ ကဲစ့ၢ်ကီးအဆိကတၢၢ်တနံၤလၢယကၠိသ့ၣ်တၢ်မၤသ့ၣ်က့ၤအီၣ်ထီၣ်နီၤ, ခဲအံၤန့ၣ် ယတဲလီၤလဲၤလူနီၤ, ယဘၣ်မၤလံာ်န့ၣ် အိၣ်ခိးလီၤပာ်ယၤတပူၤမးနီၤ, ဒီးဘၣ်ဆၣ်ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်လၢတၢ်လၢအရ့ဒိၣ်လၢအကဲထီၣ်သးလၢကီၢ်အမဲရကၤတနံၤညါအံၤနီၤ, ဒီးကီးလွံၢ်နံၣ်တဘျီန့ၣ်နီၤ အဝဲန့ၣ် ထံရူၢ်ကီၢ်သဲကရၢဖးဒိၣ်ခံဖုလၢကီၢ်အမဲရကၤန့ၣ်နီၤ အဝဲသ့ၣ်မၤဝဲဒၣ် ခဝ့ၡၢၣ်ဖးဒိၣ်မးနီၤ, အဃိသတးန့ၣ် မဟါကန့ၣ် လါ August 17 သီ တုၤဝဲဒၣ်လၢအဝဲန့ၣ် တုၤလီၤဝဲဒၣ်လၢလါ August အသီ 20 န့ၣ်နီၤ ကဲဝဲဒၣ် Democrat နီၤ, Democrat သ့ၣ်တဖၣ်န့ၣ် အခဝ့ၡၢၣ်ဖးဒိၣ်နီၤ, ဒီးဖဲန့ၣ် အဝဲသ့ၣ်ပာ်ဖျါထီၣ်သးနီၤ, ဒီးပှၤလၢအဆီၣ်ထွဲအီၤတဖၣ်မ့ၢ်ဂ့ၤ, ဒီးအခိၣ်နၢ်လၢအဆီၣ်ထွဲအီၤတဖၣ်မ့ၢ်ဂ့ၤ ကတိၤလီၤတၢ်နီၤ, ဒီးအဝဲန့ၣ် မ့မ့ၢ်ဝဲဒၣ်လၢပှၤလၢအထီဒါအီၤနီၤ, စံးတၢ်န့ၣ် အဝဲန့ၣ် ထံရူၢ်ကီၢ်သဲကရၢလၢအထီဒါအီၤန့ၣ် ကဲဝဲဒၣ် Republican အဝဲသ့ၣ်တဖုအီၤဒ်န့ၣ်နီၤ, ကျဲးစၢးပာ်ထီၣ်ဝဲဒၣ်ကယဲၢ်တၢ်တဂ့ၤဘၣ်ဃးဝဲဒၣ်လၢ Democrat အဂ့ၢ်နီၤ, အဝဲန့ၣ်ကဲဝဲဒၣ်ထံရူၢ်ကီၢ်သဲလီၤနီၤ, မၤတဘၣ်ဘၣ်. ဒီးခဲခဲအံၤန့ၣ်နီၤ ဘၣ်ဃးဝဲဒၣ်မ့ၢ်ဝဲဒၣ်အဝဲန့ၣ် Republican တဖၣ်ခဝ့ၡၢၣ်နီၤ, စးထီၣ်ဝဲဒၣ်တနံၤညါအံၤနီၤ, စးထီၣ်ဝဲဒၣ်တနံၤညါအံၤလၢလါ August 24 သီ, ဒီးကမၤသးတုၤဝဲဒၣ်လၢလါ August 27 သီနီၤ, အဝဲန့ၣ်မ့ၢ်ဝဲဒၣ် Republican အခဝ့ၡၢၣ်နီၤ, ဒီး Republican အခဝ့ၡၢၣ်စ့ၢ်ကီးနီၤ, အဝဲန့ၣ် အဝဲသ့ၣ်တၢ်လၢခဝ့ၡၢၣ်န့ၣ်နီၤ, ခဝ့ၡၢၣ်န့ၣ် ကဲမနုၤလဲၣ်နီၤ, ခဝ့ၡၢၣ်န့ၣ် မ့မ့ၢ်လၢထံရူၢ်ကီၢ်သဲခဝ့ၡၢၣ်န့ၣ်နီၤ, ကဲဝဲဒၣ်အပာ်ဂၢၢ်ပာ်ကျၢၤဝဲဒၣ်ပှၤလၢအဒိဃုထၢသးမ့ၢ်နီၤ, ဒီးတၢ်လၢအဝဲန့ၣ်ပှၤကဒိဃုထၢသးတဂၤဂၤန့ၣ်နီၤ, တမ့ၢ်လၢအကစၢ်ဒၣ်ဝဲ ဒိဃုထၢလီၤအသး, ယကလဲၤဒိဃုထၢအသးကန့ၣ်ကဘၣ်တသ့ဘၣ်နီၤ, ဘၣ်မ့ၢ်စ့ၢ်ကီးဝဲဒၣ်အဝဲ အ party မ့ၢ်နီၤ, အ party နီၤ, အဝဲန့ၣ် ထံရူၢ်ကီၢ်သဲအဝဲန့ၣ်အကရၢတဖုန့ၣ် ကဘၣ်ဆီၣ်ထွဲအီၤ ဒီးကဘၣ်ဃုထၢအီၤမးန့ၣ် အဝဲနုာ်လီၤဒိဃုထၢအသးန့ၣ်မ့ၢ်နီၤ. အဃိသတးန့ၣ် နကွၢ်စၢ်ဝဲ Joe Biden န့ၣ်နီၤ, Joe Biden န့ၣ် အဝဲ လၢအခီၣ်ထံးန့ၣ် ပှၤနုာ်လီၤတၢ်ဃုထၢန့ၣ်လၢ 2020 တၢ်ဃုထၢအဂီၢ်န့ၣ် Democrat တဖၣ်န့ၣ်နီၤ, Democrat တဖၣ်န့ၣ် အိၣ်ဒီဒူၣ်နီၤ, ဘၣ်ဆၣ်ဒီးလီၤတဲာ်ကွံာ်လီၤတဲာ်ကွံာ်ဒီးအဝဲန့ၣ် ပှဲၤကွံာ်ဝဲဒၣ်မ့ၢ်ဒ်န့ၣ်, ဒီးအိၣ်တ့ၢ်ဒၣ် Joe Biden ဒီးပှၤ endorse အီၤနီၤ, စံးတၢ်န့ၣ် ပှၤပာ်လၤပာ်ကပီၤဒီးပှၤပာ်လၢ အကမ့ၢ်ဒၣ်ပှၤတဂၤလၢကနုာ်လီၤဒၣ်တၢ်ဃုထၢမိၢ်ပှၢ်မ့ၢ်နီၤ, ခိၣ်သ့ၣ်နီၤ. ဒီးဒ်န့ၣ်အသိးနီၤ လၢ Republican တဖၣ်စ့ၢ်ကီးနီၤ, အဝဲသ့ၣ်နီၤ ဃုထၢထီၣ်ဝဲဒၣ် အဝဲန့ၣ်ကီၢ်ခိၣ် Donald Trump ကဒီးနီၤ, လၢခံဝီတဝီမ့ၢ်နီၤ, လၢကဃုထၢ ကနုာ်လီၤဝဲဒၣ်သး ကနုာ်လီၤဝဲဒၣ်တၢ်ဃုထၢခံဝီတဝီအဂီၢ်, ဒီးတနံၤညါအံၤန့ၣ် မ့ၢ်ဝဲဒၣ် Republican National Convention နီၤ, RNC နီၤ, မ့ၢ်ဝဲဒၣ် Republican ထံကီၢ်ဒီဘ့ၣ်ခဝ့ၡၢၣ်နီၤ, ဒီးဒ်န့ၣ်အသိးအဝဲသ့ၣ်ဃုထၢထီၣ်စ့ၢ်ကီးဝဲဒၣ် ကီၢ်ခိၣ်ခံဂၤတဂၤနီၤ, လၢအမ့ၢ်ဒၣ် Mike Pence လၢအဝဲန့ၣ်ခံဝီတဝီကဒီးနီၤ, ဒီးအဝဲန့ၣ် တဲဝဲဒၣ်လၢအဝဲန့ၣ် ခဝ့ၡၢၣ်တဘျီညါအံၤန့ၣ်နီၤ, delegates နီၤ, ခိၣ်နၢ်နီၤ, အဝဲန့ၣ် 336 ဂၤပာ်ဖှိၣ်ထီၣ်အသးလၢနီၤ, ခဝ့ၡၢၣ်လီၢ်ခၢၣ်သးလၢ အဝဲန့ၣ် City Hall နီၤ, လၢအဝဲန့ၣ် လၢအဝဲန့ၣ်ကပာ်ဂၢၢ်ပာ်ကျၢၤဝဲဒၣ်လၢ Donald Trump လၢကမ့ၢ်ဝဲဒၣ် Republican အပှၤဒိဃုထၢသးနီၤ, ဒီးအဝဲကပြၢတၢ်ဒီးအဝဲန့ၣ် Democratic အခၢၣ်စးလၢအမ့ၢ်ဝဲဒၣ် Joe Biden နီၤ, ဒီးတၢ်လၢကမၤသးသ့ၣ်တဖၣ်န့ၣ်နီၤ, တဟါညါအံၤန့ၣ်နီၤ, ခီယက update တစဲးဖိ, okay. Okay နီၤ, အဆိကတၢၢ်န့ၣ်နီၤ, Donald Trump Junior နီၤ, Donald Trump Junior န့ၣ် ကဲဝဲဒၣ် Donald Trump အဝဲန့ၣ်အဖိခွါမ့ၢ်နီၤ, အဝဲကတိၤခီၣ်ဆၢစၢၤတၢ်လၢအပၢ်အဂီၢ်မ့ၢ်နီၤ, စံးတၢ်န့ၣ် အဝဲကတိၤဆီၣ်ထွဲဝဲဒၣ်အပၢ်မ့ၢ်နီၤ, ဒီး Donald Trump Junior န့ၣ် အကဲဝဲဒၣ် ကီၢ်ခိၣ် Donald Trump အဖိခွါအဒိၣ်ကတၢၢ်တဂၤမ့ၢ်နီၤ, ဒီးအဝဲကတိၤလီၤတၢ်ဝဲန့ၣ်န့ၣ်နီၤ, တဲဝဲဒၣ်လၢအပၢ်န့ၣ်နီၤ မ့ၢ်ဝဲဒၣ် ကီၢ်ခိၣ်အဂ့ၤကတၢၢ်တဂၤလၢကီၢ်အမဲရကၤတၢ်စံၣ်စိၤပူၤနီၤ, ဒီးလၢအဝဲအစိၤန့ၣ် တဲဝဲဒၣ်လၢ ပှၤလၢအတအိၣ်ဒီးတၢ်ဖံးတၢ်မၤန့ၣ် အိၣ်စှၤကတၢၢ်နီၤ, ဒီးအတဲစ့ၢ်ကီးဝဲဒၣ်လၢနီၤ, အပၢ်န့ၣ်မ့ၢ်နီၤ, အဝဲန့ၣ်လၢ တၢ်ဆါတသရိာ်အလီၢ်ဝဲအံၤန့ၣ်နီၤ ဆီၣ်သနံးဝဲဒၣ်လၢအဝဲန့ၣ် တရူးကီၢ်လၢကဟံးမူဒါမ့ၢ်နီၤ, တရူး Communist Party လၢကဟံးမူဒါမ့ၢ်နီၤ, ဒီး ခဲခဲအံၤန့ၣ်မ့ၢ်နီၤ လၢကီၢ်အမဲရကၤပူၤန့ၣ် ပှၤလၢအဒိးန့ၢ်ဝဲဒၣ် coronavirus တၢ်ဆါန့ၣ်အိၣ်ဝဲဒၣ် ယဲၢ်ကကွဲၢ်ဒီးနွံကလီၢ်ဘျဲၣ်နီၤ, ဒီးပှၤသံန့ၣ်နီၤ အိၣ်ဝဲဒၣ်နီၤ 177,248 နီၤ, 177,248 ဒီးမ့ၢ်ဝဲဒၣ် ထံကီၢ်တဘ့ၣ်လၢအဝဲန့ၣ် ဒိးန့ၢ်ဘၣ်ဒၣ်တၢ်ဆါ ဒီးအသံအါကတၢၢ်လၢဟီၣ်ခိၣ်ချၢနီၤ, ဒီး ဒ်န့ၣ်အသိးနီၤ အဝဲန့ၣ် Nikki Haley လၢအမ့ၢ်ဝဲဒၣ် former ambassador နီၤ, ambassador လီၢ်လံၤတဂၤလၢ အကဲဝဲဒၣ်ဒ်သိး ပှၤခၢၣ်စးလၢ ကီၢ်အမဲရကၤခၢၣ်စးလၢအမၤသကိးတၢ်ဒီး United Nation မ့ၢ်နီၤ, UN နီၤ, ဒီးအဝဲတဲစ့ၢ်ကီးဝဲဒၣ်လၢအမဲရကၤန့ၣ်နီၤ, အမဲရကၤန့ၣ် တမ့ၢ်ဝဲဒၣ် ထံကီၢ်တဘ့ၣ်လၢအအိၣ်ဒီးကလုာ်ဒူၣ်တၢ်ဒုးတၢ်ဆၢဘၣ်မ့ၢ်နီၤ, တဲဝဲဒၣ်လၢအဝဲအံၤန့ၣ်မ့ၢ်ဒၣ်တၢ်လံၣ်အီၣ်လီအီၣ်လၢ အဝဲန့ၣ် ပှၤလၢအတဲဝဲဒၣ်လၢကီၢ်အမဲရကၤန့ၣ် အိၣ်ဝဲဒၣ်ဒီးကလုာ်ဒူၣ်တၢ်ဒုးတၢ်ဆၢနီၤ, ဒီး တဲဝဲဒၣ်လၢနီၤ သးပၢ်န့ၣ်မ့ၢ်နီၤ သးပၢ်န့ၣ်နီၤ အဝဲန့ၣ် အကၤဝဲဒၣ်ဆ့ကၤ turban မ့ၢ်နီၤ, ဒ်သိးကီၢ်လၤသူအဆ့ကၤဖးထီပှၤပိာ်ခွါကၤဝဲခါ, ဒီးသးမိၢ်န့ၣ်အကၤဝဲဒၣ် sari မ့ၢ်နီၤ, ဒီး သးမ့ၢ်ဝဲဒၣ်ပှၤတဂၤလၢ ပတဲတၢ်လၢ brown နီၤ, ဒ်သိးပှၤ Asia ဖိန့ၣ် ပှၤကိးဘၣ်လၢ brown မ့ၢ်, ပညၣ်န့ၣ် ပတဲတၢ်လၢအသူကဘံၣ်တစဲးမ့ၢ်နီၤ, တဲဝဲဒၣ်သးမ့ၢ်ဝဲဒၣ်ပှၤလၢအဝဲန့ၣ် အညၣ်သူတဂၤနီၤ, တမ့ၢ်လၢအသူဖံးဘၣ်လၢ brown တကလုာ်နီၤ, လၢအဝဲန့ၣ် ပှၤဝါဖံဖိအဂီၢ်မ့ၢ်နီၤ, အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ဒိလၢမ့ၢ်နီၤ တၢ်ဒိလၢအဝဲန့ၣ် ကီၢ်အမဲရကၤန့ၣ်နီၤ တအိၣ်ဒီးကလုာ်ဒူၣ်တၢ်ဒုးတၢ်ဆၢဘၣ်နီၤ, ဒီးအဝဲတဲစ့ၢ်ကီးဝဲဒၣ်နီၤ တဲဝဲဒၣ်လၢ Biden နီၤ, Joe Biden န့ၣ်နီၤ အဂ့ၤဝဲဒၣ်လၢ ISIS သ့ၣ်နီၤ, ပှၤမၤပျီမၤဂီၤဒၣ် ISIS အဂီၢ်, ဒီးဒ်န့ၣ်အသိးအဂ့ၤဝဲဒၣ်လၢ အဝဲန့ၣ်တရူး communist အဂီၢ်နီၤ ဒီးတဲဝဲဒၣ်လၢ အဝဲန့ၣ်ဂ့ၤဝဲဒၣ်ပှၤကိးဂၤဒဲးလၢအဲၣ်ဒိးမၢဝဲဒၣ်အမဲရကၤ ကဃ့ကညးတၢ်နီၤ, အဲၣ်ဒိး တဲဝဲဒၣ်လၢ Joe Biden န့ၣ် အဲၣ်ဒိးမၤထံလီၤစၢ်လီၤဝဲဒၣ်အမဲရကၤ value မ့ၢ်နီၤ, အဝဲန့ၣ် အလုၢ်အပှ့ၤမ့ၢ်နီၤ, ဒ်န့ၣ်အသိးနီၤ အဝဲန့ၣ် ပှၤဃါဃၢၤမ့ၢ်နီၤ, ပှၤဃါဃၢၤလၢအဝဲန့ၣ် အကတိၤတၢ်အိၣ်စ့ၢ်ကီး ဒီးလီၤဆီဒၣ်တၢ်ပှၤဒီမါဝၤခံဂၤလၢ အကၠီၣ်ဝဲဒၣ်ကျိနီၤ, လၢပှၤမၤဒၣ် protest အကတီၢ်လၢ သုမ့ၢ်ကွၢ်လၢ Facebook န့ၣ် ပှၤကွဲးလီၤနံၤဝဲဒၣ်အဝဲသ့ၣ်အဂ့ၢ်သ့ၣ်မတၤသ့ၣ်မ့ၢ်နီၤ, အဝဲသ့ၣ်ခံဂၤစ့ၢ်ကီးနီၤ, အဝဲန့ၣ် ကီၢ်ခိၣ် Donald Trump ကွဲးမုာ်အီၤလၢကကတိၤလီၤတၢ် ဘၣ်မနုၤဃိလၢအဝဲသ့ၣ်ကဲဝဲဒၣ် pro Republican မ့ၢ်နီၤ, pro Republican စံးတၢ်န့ၣ်နီၤ, မ့ၢ်ပှၤလၢအဆီၣ်ထွဲဝဲဒၣ် Republican နီၤ, ဒီးယကပျးန့ၢ်သုအဂီၢ်တစဲး ဘၣ်သ့ၣ်သ့ၣ်သုမ့ၢ်တထံၣ်ဒံးဘၣ်န့ၣ်နီၤ. Okay, အဝဲန့ၣ်နီၤ, အဝဲန့ၣ် အကဲထီၣ်ဝဲဒၣ်လၢ Saint Louis မ့ၢ်နီၤ, Saint Louis လၢအဝဲန့ၣ် ဖဲလၢအဝဲန့ၣ် ပှၤ protest တၢ်အဝဲန့ၣ် ပှၤလီၣ်ပြးသးဖဲန့ၣ် ဘၣ်ဃးဝဲဒၣ်လၢ Black Lives Matter နီၤ, ပှၤ protest တၢ်ဖဲန့ၣ်နီၤ, ဒီးပှၤဒီမါဝၤခံဂၤန့ၣ်နီၤ အဝဲဟဲကၠီၣ်ထီၣ်ဝဲဒၣ်ကျိမ့ၢ်ဧါ, ဟဲကၠီၣ်ထီၣ်ဝဲဒၣ်ကျိဒီးနဲၣ်ဃီၤဝဲဒၣ်လၢပှၤ protest တၢ်သ့ၣ်တဖၣ်မ့ၢ်နီၤ, ဒီးတၢ်လိာ်ကွီၢ်နီၤ prosecutor နီၤ, အဝဲန့ၣ် ပီၢ်ရီလိာ်ကွီၢ်န့ၣ် လိာ်ကွီၢ်ဝဲဒၣ်အီၤလၢ felony နီၤ, တၢ်မူတၢ်ရၢ်ဖးဒိၣ်လၢအသူဝဲဒၣ်ကျိလၢအတဘၣ်လီၢ်ဘၣ်ကျဲမ့ၢ်နီၤ, ဒီးမ့မ့ၢ်ဝဲဒၣ်လၢ Republican တပၤန့ၣ် ဆီၣ်ထွဲအီၤမ့ၢ်နီၤ, ဒီးအရ့ဒိၣ်ဒိၣ်မးလၢပဒိကနၣ်ဝဲဒၣ် ပှၤခံခီလၢအတၢ်ကတိၤမ့ၢ်နီၤ, ဒီးယကနၣ်ဝဲဒၣ်မုၢ်ကၢၢ်လၢအဝဲန့ၣ် ပှၤကၠီၣ်ဝဲဒၣ်ကျိခံအဝၤန့ၣ်မ့ၢ်နီၤ, အဝဲကတိၤတၢ်န့ၣ်န့ၣ်နီၤ, အဝဲတဲဝဲဒၣ်လၢ နကထံၣ်ဘၣ်ဝဲဒၣ်လၢတၢ်ကစီၣ်သ့ၣ်တဖၣ်န့ၣ် ပာ်လီၤလၢ အဝဲန့ၣ် video န့ၣ် 31 second ဖိလီၤမ့ၢ်နီၤ, တၢ်လၢအကဲထီၣ်ဝဲဒၣ်အသးန့ၣ်နီၤ, အါန့ၢ်ဒံးဝဲဒၣ် အမံးနံး 20 ဘျဲၣ်နီၤ, တဲဝဲဒၣ်လၢအခီၣ်ထံးန့ၣ် အဝဲဒၣ်မါန့ၣ်နီၤ က barbecue ဝဲမ့ၢ်နီၤ, ကကးအီၤဝဲဒၣ်တၢ်လၢဟံၣ်မဲာ်ညါဖဲန့ၣ်န့ၣ် အနၢ်ဟူဝဲဒၣ်လၢပှၤ protester အကလုၢ်သီၣ်မ့ၢ်နီၤ, protester အကလုၢ်သီၣ်အဃိသတးန့ၣ်နီၤ ဆိကမိၣ်ဝဲဒၣ်လၢအသးလဲၤလၢကျဲအဂၤတပၤမ့ၢ်နီၤ, ဘၣ်ဆၣ်ဒီးနီၤ တဲဝဲဒၣ်လၢဟဲသီၣ်ထီၣ်ဘူးထီၣ်ဘူးထီၣ်လၢအဝဲသ့ၣ်အဟံၣ်နီၤ, ဘျီဒ်န့ၣ်လီၤဂာ်ဝဲဒၣ်လၢ ပတဲတၢ်လဲၣ် အဟဲနုာ်ဝဲဒၣ်လၢအဝဲသ့ၣ်ဟံၣ်ကရၢၢ်မဲာ်ညါနီၤ, အဃိသတးန့ၣ် အဝဲတဲအီၤမ့ၢ်နီၤ, အဝဲအံၤန့ၣ်မ့ၢ်ဝဲဒၣ် private property မ့ၢ်နီၤ, အဝဲန့ၣ် ပတဲတၢ်လဲၣ် ပှၤတမ့ၢ်ဝဲဒၣ်ပှၤကမျၢၢ်အတၢ်လီၢ်ဘၣ်, မ့ၢ်အဝဲသ့ၣ်အဟံၣ်ဃီအဃိသတးန့ၣ်နီၤ, အဝဲန့ၣ် တဲဒၣ်ပှၤတဒူၣ်န့ၣ်လၢ ကဟးကွံာ်မ့ၢ်နီၤ, တဘၣ်ဟဲလၢဟံၣ်မဲာ်ညါတဂ့ၤမ့ၢ်နီၤ, ကဟးကွံာ်အဃိသတးန့ၣ် အဝဲက့ၤဟံးထီၣ်ဒၣ်အကျိနီၤ, ဒ်န့ၣ်အသိးအမါစ့ၢ်ကီးန့ၣ် က့ၤဟံးဒၣ်ကျိဝဲ တဲဝဲဒၣ်လၢသးမၢဝဲဒၣ်လၢသးမါကိးဝဲဒၣ် 911 မ့ၢ်နီၤ, ဖဲန့ၣ်န့ၣ် ပှၤ protester သ့ၣ်တဖၣ်န့ၣ် ဟဲကဝီၤဃာ် ဟဲကဝီၤဃာ် တမ့ၢ်ဟဲကဝီၤဃာ်အီၤဘၣ်မ့ၢ်, ဟဲလၢအဝဲသ့ၣ်ဟံၣ်မဲာ်ညါန့ၣ် ဒီဒူၣ်မ့ၢ်နီၤ, ဒ်န့ၣ်အသိးတဲဝဲဒၣ်လၢပှၤန့ၣ် အါဒိၣ်မးနီၤ လၢအကယၤ ဒ်န့ၣ်အသိးလၢဟံၣ်မဲာ်ညါန့ၣ် ပတဲတၢ်လဲၣ် မ့ၢ်ဒ်လဲၣ် အဂၢၢ်သ့ၣ်မတၤသ့ၣ် ဟးဂီၤမ့ၢ်နီၤ, အဃိသတးန့ၣ်နီၤ အဝဲသ့ၣ်တဲဝဲဒၣ်လၢ အပျံၤတၢ်မ့ၢ်နီၤ, အဃိသတးန့ၣ်နီၤ တဲဒၣ်ပှၤဒူၣ်န့ၣ်ကဟးထီၣ်မ့ၢ်နီၤ, အဃိသတးန့ၣ် ကွၢ်လၢတၢ်အိၣ်သးအဖီခိၣ်လၢပှၤ protest မၤကန့ၣ် တၢ်ဟးဂူာ်ဟးဂီၤအိၣ်အါမးမ့ၢ်ဧါနီၤ, လၢ Minneapolis Saint Paul နီၤ လီၤလိာ်ညါလၢအကွဲၢ်ကွဲၢ်မ့ၢ်ဧါနီၤ, အဃိသတးန့ၣ် ယမ့ၢ်ကဲဘၣ်ဖုးအဝဲသ့ၣ်နာ်က့သ့ၣ်မ့ၢ်နီၤ ပှၤမ့ၢ် protest ဘၣ်ဖုးတၢ်မ့ၢ်ဟဲဒီဒီထၢလၢဟံၣ်မဲာ်ညါတၢ်အံၤသ့ၣ် ဘၣ်သ့ၣ်သ့ၣ်ကပျံၤတၢ်စ့ၢ်လီၤမ့ၢ်နီၤ, အဃိသတးန့ၣ် ပတဲတၢ်လဲၣ် နကွၢ်ဒၣ်တၢ်ကစီၣ်တခါန့ၣ် နကဘၣ်ကနၣ်ဒၣ်ပှၤခံခီလၢာ်မ့ၢ်နီၤ, နမ့ၢ်ကနၣ်ထဲတခီလီၤဒ်န့ၣ် တလၢပှဲၤဘၣ်မ့ၢ်နီၤ. Okay ဒီးအဝဲန့ၣ်ပှၤကတိၤလီၤတၢ်အကျါန့ၣ်နီၤ ပာ်ဃုာ်စ့ၢ်ကီးဝဲဒၣ်ပှၤဃုဂၤမ့ၢ်နီၤ, ပှၤဃုဂၤလၢအပူၤကွံာ်န့ၣ်နီၤ ပှၤဖီၣ်ဒၢဃာ်အီၤနီၤ, အဝဲန့ၣ်အမ့ၢ်ဝဲဒၣ် Michael White, Sam Goodwin, Pastor Andrew Brunson, Joshua and Tamara Holt ဒီး Pastor Brian Narell မ့ၢ်နီၤ, ဒီးပှၤတဖၣ်န့ၣ်နီၤ ပှၤတနီၤနီၤန့ၣ် ပှၤဖီၣ်ဒၢဃာ်လၢကီၢ် Syria နီၤ Suri တနီၤနီၤလၢ လၢ Turkey ကီၢ်မ့ၢ်နီၤ, ဒီးကီၢ်ခိၣ် Donald Trump အဝဲန့ၣ် ကတိၤသကိးတၢ်ဒီးခိၣ်နၢ်လၢအဖီၣ်ဃာ်အဝဲသ့ၣ်တဖၣ်ဒီးပှၤပျၢ်လီၤက့ၤအဝဲသ့ၣ်မ့ၢ်နီၤ, အဃိသတးန့ၣ် အဝဲသ့ၣ် ဟဲကတိၤလီၤစ့ၢ်ကီးဒၣ်မ့ၢ်နီၤ, အဝဲန့ၣ် ကမ့ၢ်ကီၢ်ခိၣ် Donald Trump ကွဲးမုာ်လီၤယၤနီၤ, နမ့ၢ်တကွဲးမုာ်ဟဲသ့နီၤ, အဝဲသ့ၣ်စ့ၢ်ကီးဟဲကတိၤလီၤတၢ်လၢအဝဲန့ၣ် ခဝ့ၡၢၣ်ဝဲအံၤနီၤ, ပာ်ဖျါထီၣ်ဝဲဒၣ်လၢအစံးဘျုးဝဲဒၣ် ကီၢ်ခိၣ် Donald Trump စံးအါလဲၣ်အဂ့ၢ်မ့ၢ်နီၤ, ဒီးဒ်န့ၣ်အသိးနီၤ အဝဲန့ၣ် Charlie Kirk လၢအမ့ၢ်ဝဲဒၣ် ပှၤဆီၣ်ထွဲဝဲဒၣ် President Trump တဂၤန့ၣ်နီၤ, အဝဲတဲဒၣ်လၢ Donald Trump န့ၣ် အကဲဝဲဒၣ် ကီၢ်မုၢ်နုာ်အပှၤခိးတၢ်မ့ၢ်နီၤ, bodyguard of Western civilization မ့ၢ်နီၤ, ကီၢ်မုၢ်နုာ်အပှၤခိးတၢ်မ့ၢ်နီၤ, အဲၣ်ဒိးစံးတၢ်န့ၣ် အပၢၤဃာ်ဒၣ်ကီၢ်မုၢ်နုာ်မ့ၢ်နီၤ, ဒီးစံးတၢ်န့ၣ် အဝဲန့ၣ် မ့မ့ၢ်လၢ ကဲကီၢ်ခိၣ်န့ၣ်ဂ့ၤ ဘၣ်ဆၣ်ဒီးအါတက့ၢ်လၢ ပှၤတဒူၣ်တထၢမ့ၢ်နီၤ, ကလီၤဘှါသ့ၣ်အဂီၢ် ပှၤဆီၣ်ထွဲအီၤအဂီၢ်လီၤမ့ၢ်နီၤ, ဒီး ဒ်န့ၣ်အသိးနီၤ Republican Party နီၤ အဝဲန့ၣ် ပှၤပၢၤလီၢ်ဆ့ၣ်နီၤနီၤ, အဝဲလၢအမ့ၢ်ဝဲဒၣ် Ronna McDaniel နီၤ, အဝဲကတိၤလီၤစ့ၢ်ကီးတၢ်နီၤ, အဝဲကတိၤလီၤစ့ၢ်ကီးတၢ် ဒီးအဝဲတဲဒၣ်ဒ်သးကဲဒၣ်မိၢ်တဂၤအသိးန့ၣ်မ့ၢ်နီၤ, သးအိၣ်ဝဲဒၣ်လၢ Michigan သးအိၣ်ဒီးသးဖိခံဂၤနီၤ, ဒီးသးဖိသ့ၣ်တဖၣ်ထီၣ်ဝဲဒၣ်ကၠိလၢကမျၢၢ်ကၠိမ့ၢ်နီၤ, ဒီး သးဆီၣ်ထွဲဝဲဒၣ်ကီၢ်ခိၣ် Donald Trump မ့ၢ်နီၤ, ဒီး Donald Trump စ့ၢ်ကီးကွဲးလီၤဝဲဒၣ်လၢအ tweet ပူၤမ့ၢ်နီၤ, တဲဝဲဒၣ်လၢ suburban housewife နီၤ will be voting for me မ့ၢ်နီၤ, suburban န့ၣ် အကဲဝဲဒၣ် ဝ့ၢ်လၢအအိၣ်ဝဲဒၣ်လၢဝ့ၢ်ဖးဒိၣ်အခိၣ်ဃၢၤမ့ၢ်နီၤ, ဒ်စံးတၢ်န့ၣ် မိၢ်သ့ၣ်မါသ့ၣ်လၢဝ့ၢ်ဖးဒိၣ်အခိၣ်ဃၢၤန့ၣ်နီၤ ကဟ့ၣ်စ့ၢ်ကီးဝဲဒၣ်တၢ်ဖးလၢအီၤနီၤ, ဒီး အဝဲန့ၣ် တဲဝဲဒၣ်လၢအဝဲန့ၣ် လၢ 11 နၣ်ရံၣ်တခီဖဲန့ၣ်န့ၣ်နီၤ အဝဲန့ၣ်ကခးထီၣ်ဝဲဒၣ်နီၤ firework နီၤ, အဝဲန့ၣ်မ့ၣ်အူသ့ၣ် ဒီးကဒွဲၣ်လီၤဝဲဒၣ်ပနဲန့ၣ်မ့ၢ်နီၤ, အဘိန့ၣ် 8000 နီၤ, လၢအဝဲန့ၣ် Washington Monument နီၤ, Washington Monument ဖဲန့ၣ်နီၤ, လၢ Thursday ခဲကၢၤနီၤ, လၢ Thursday ခဲကၢၤန့ၣ်နီၤ, လၢအဝဲန့ၣ်က celebrate ဝဲဒၣ် ကမၤလၤကပီၤဝဲဒၣ်လၢ ကီၢ်ခိၣ် Donald Trump တူၢ်လိာ်ဝဲဒၣ်တၢ်ဃုထၢထီၣ်အီၤ ဒ်အမ့ၢ်ဝဲဒၣ်ခၢၣ်စးလၢ Republican အဂီၢ်လၢခံဝီတဝီဝဲအံၤနီၤ. ဒီးဃၣ်ဃၢၤန့ၣ်နီၤ, အဃၣ်ဃၢၤန့ၣ် ဘၣ်ဃးဝဲဒၣ်လၢကီၢ်ခိၣ် Donald Trump အဖိခွါမ့ၢ်နီၤ, အဝဲန့ၣ် ဘၣ်သ့ၣ်သ့ၣ်သုကသ့ၣ်ညါ ဒီးသုမ့ၢ်တသ့ၣ်ညါတနီၤန့ၣ်နီၤ ကပျးန့ၢ်သုအဂီၤတစဲးဖိ အိၣ်ဖဲလဲၣ်. အဝဲန့ၣ်နီၤ မ့ၢ်ဝဲဒၣ် Donald Trump အဖိခွါနီၤ လၢအမံၤမ့ၢ်ဝဲဒၣ် Donald Trump Junior မ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးပှၤတဂၤလၢအဟူးဂဲၤဝဲဒၣ်လၢအပၢ်အဝဲန့ၣ် အပၢ်အဂီၢ်မ့ၢ်နီၤ. ဒီး ပကွၢ်ဒၣ်လၢ BBC တၢ်ကစီၣ်ပူၤန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ လၢသၢတနၤန့ၣ်နီၤ Jerry, sorry, Donald Trump Junior န့ၣ်နီၤ ကကတိၤလီၤစ့ၢ်ကီးတၢ်နီၤ အဝဲကကတိၤလီၤတၢ်ဒ်လဲၣ်အီၤဒ်န့ၣ်နီၤ အဝဲန့ၣ် ခဲမုၢ်ဆ့ၣ်မးန့ၣ် ကက့ၤတဲပျးက့ၤသုနီၤ. မုၢ်ကၢၢ်န့ၣ် အဝဲန့ၣ် တဲပျးသုတနီၤလံမ့ၢ်နီၤ. ဘၣ်ဆၣ်ဒီးအလီၤဆီန့ၣ် ကက့ၤတဲပျးသုနီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢအဝဲန့ၣ်နီၤ မ့ၢ်ပှၤတဂၤလၢအဆၢထၢၣ်ဒူဒူလၢ အဆၢထၢၣ်ဝဲဒၣ်ဒူဒူလၢအပၢ်အဂီၢ်မ့ၢ်နီၤ. ဒီးဆီၣ်ထွဲဝဲဒၣ်အပၢ်မ့ၢ်နီၤ. ဒီးအဝဲတၢ်ကတိၤသ့ၣ်တဖၣ်န့ၣ်နီၤ ကတိၤလီၤတၢ်န့ၣ် အါတက့ၢ်န့ၣ် ကတိၤလီၤတၢ်ဘၣ်ဃးဝဲဒၣ်လၢ အဝဲန့ၣ် အပၢ်သူၣ်ထီၣ်ဝဲဒၣ်အဝဲန့ၣ်ကရၢၢ်မ့ၢ်နီၤ တၢ်ဒူၣ်လၢအဝဲန့ၣ် Southern နီၤ လၢကလံၤထံးအဂ့ၢ်နီၤ. ဒ်န့ၣ်အသိးနီၤ အဝဲန့ၣ်ပာ်ဖျါထီၣ်ဝဲဒၣ်နီၤ Democratic Party နီၤ ဒ်အမ့ၢ်ဝဲဒၣ် socialism နီၤ. ဒီးတၢ်လၢ socialism န့ၣ် အကဲဝဲဒၣ်ထံကီၢ်လၢပတဲတၢ်လဲၣ် ထံကီၢ်လၢ အနီၤဖးလီၤဝဲဒၣ် ထံကီၢ်အတၢ်ထူးတၢ်တီၤန့ၣ် ပတဲတၢ်လဲၣ် တီၤတုၤသိမ့ၢ်နီၤ. ဒီးကီၢ်အမဲရကၤန့ၣ် အတစဲးဝဲဒၣ်ဒ်န့ၣ်ဘၣ်နီၤ. ဒီးနမ့ၢ်ကွၢ်ဒၣ်ထံကီၢ်ဒ်သိးအကဲဒၣ် Sweden, Norway သ့ၣ်န့ၣ် အကဲ socialist ထံကီၢ်လီၤ. ဘၣ်မနုၤဃိလဲၣ် အဝဲသ့ၣ်န့ၢ်ဘၣ်တၢ်ကူၣ်ဘၣ်ကူၣ်သ့န့ၣ် free နီၤ, န့ၢ်ဘၣ်ဝဲဒၣ်တၢ်အိၣ်ဆူၣ်အိၣ်ချ့န့ၣ် free နီၤ, ဘၣ်ဆၣ်ဒီးဘၣ်ဟ့ၣ်ဝဲဒၣ်တၢ်ခူတၢ်သွဲန့ၣ်အါမ့ၢ်နီၤ. ဘၣ်ဆၣ်ဒီးထံဖိကီၢ်ဖိအိၣ်မုာ်အိၣ်ခုၣ်ဘၣ်လီၤနီၤ. ဘၣ်မနုၤဃိအဝဲသ့ၣ်တစဲး socialist န့ၣ် တနၢ်ပၢၢ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်ထံၣ်ဝဲဒၣ်လၢပှၤတနီၤနီၤန့ၣ် ကၢၢ်အီၤန့ၣ် တကြၢးလၢတၢ်မၤစၢၤအီၤဘၣ်မ့ၢ်နီၤ. ဒီးအဝဲသ့ၣ်တဲဝဲဒၣ်လၢနီၤ Democrat န့ၣ် သးလီဝဲဒၣ် free education မ့ၢ်နီၤ, တၢ်ကူၣ်ဘၣ်ကူၣ်သ့န့ၣ် လၢတဘၣ်ဟ့ၣ်စ့ဘၣ်နီၤ, ဒီးအဝဲန့ၣ် free Medicaid သ့ၣ် Medicare သ့ၣ်မ့ၢ်နီၤ. ဒ်န့ၣ်အသိးနီၤ အဝဲသ့ၣ်န့ၣ် ကိးဝဲဒၣ်အဝဲန့ၣ် Democrat လၢအမ့ၢ်ဝဲဒၣ် socialist မ့ၢ်နီၤ. အဃိသတးန့ၣ် တဲဝဲဒၣ်လၢ ပတအဲၣ်ဒိးလၢပထံကီၢ်န့ၣ် ကကဲထီၣ်ဝဲဒၣ် socialist ဘၣ်မ့ၢ်နီၤ. ဒီးခဲခၢၣ်န့ၣ်နီၤ ဒီးအဝဲန့ၣ်မ့ၢ်ပှၤရ့ဒိၣ်တဂၤလၢအဝဲန့ၣ်ကီၢ်ခိၣ် Donald Trump အ campaign ဝဲမ့ၢ်နီၤ, တဲဝဲဒၣ်လၢအဒိမ့ၢ်နီၤ အပၢ်မ့ၢ်နၢၤဘၣ်ဖုတၢ်ဃုထၢတဘျီညါအံၤန့ၣ်နီၤ ခါဆူညါန့ၣ် အဝဲစ့ၢ်ကီးန့ၣ် ပတဲတၢ်လဲၣ် အမံၤသးကဒိၣ်ထီၣ်ဒီးအစိကမီၤနာ်က့ကဒိၣ်ထီၣ်က့မ့ၢ်နီၤ. ဒီးအဝဲန့ၣ်မ့ၢ်ပှၤတဂၤလၢအဝဲန့ၣ် ဟးခိးခးဝဲဒၣ် တၢ်မံၤလၢ်ဖးဒိၣ်သ့ၣ်န့ၣ်က့နီၤ, လၢအဝဲန့ၣ် ပူၤကွံာ် 3 နံၣ် 4 နံၣ်ဧါနီၤ အဝဲလဲၤခးသံဝဲဒၣ်ကဆီလၢအဝဲန့ၣ် Africa သ့ၣ်နီၤ ခ့ယုၢ်သ့ၣ်ဒီးပှၤပဲာ်အၢပဲာ်သီလၢတၢ်ဂ့ၢ်ဒ်န့ၣ်အိၣ်စ့ၢ်ကီးနီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢအဝဲကတိၤလီၤတၢ်န့ၣ်နီၤ အတဲာ်တီမုၢ်လၢအမ့ၢ်ဒၣ် Kimberly Guilfoyle လံနီၤ, Guilfoyle ဧါနီၤ ကလိဝဲမံၤခါဖးတဘၣ်နီၤ, အဝဲန့ၣ် ကကတိၤလီၤစ့ၢ်ကီးတၢ်ဒီးအီၤနီၤ. ဒီးတဲဝဲဒၣ်လၢအဝဲန့ၣ် အမါအိၣ်ဝဲဒၣ်လၢအဝဲန့ၣ်အပူၤကွံာ်တဆီမ့ၢ်နီၤ လီၤဖးဒီးခဲခဲအံၤန့ၣ်နီၤ အိၣ်ဒီးအတဲာ်တီမ့ၢ်နီၤ. Okay နီၤ, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်ကီၢ်ခိၣ် Donald Trump အဖိခွါနီၤ, အဝဲန့ၣ် Donald Trump Junior မ့ၢ်နီၤ. ဒီးအါတက့ၢ်ပှၤကကတိၤလီၤတၢ်န့ၣ် ပာ်ဃုာ်အါတက့ၢ်န့ၣ်မ့ၢ်ဝဲဒၣ် Donald Trump အဟံၣ်ဖိဃီဖိမ့ၢ်နီၤ, အမါသ့ၣ် အဖိမုၣ်သ့ၣ် အဖိခွါသ့ၣ် ဒီးအမါသ့ၣ်န့ၣ်နီၤ ကကတိၤလီၤတၢ်ဒီဒူၣ်ညါမ့ၢ်နီၤ. ဒီးကဲဝဲဒၣ်တနံၤညါအံၤန့ၣ် ကဲဝဲဒၣ်လၢအစးထီၣ်သီသီလီၤမ့ၢ်နီၤ. အဃိသတးန့ၣ် တၢ်ကစီၣ်လၢကဟဲထီၣ်အါထီၣ်ဘၣ်ဃးဝဲဒၣ်လၢ ကီၢ်ခိၣ် Donald Trump ကတိၤလီၤတၢ်မ့ၢ်ဂ့ၤ ဒီးအဝဲပတဲတၢ်လဲၣ် ခိၣ်နၢ်ဂၤသ့ၣ်တဖၣ်လၢအကတိၤလီၤတၢ်မ့ၢ်ဂ့ၤ ကအိၣ်ဒံးမ့ၢ်နီၤ. လၢအဂၤတမံၤန့ၣ်နီၤ ပှၤဆီၣ်ထွဲဝဲဒၣ်ကီၢ်ခိၣ် Donald Trump န့ၣ် အိၣ်အါမးနီၤ, အိၣ်အါမးနီၤ. နမ့ၢ်ကွၢ်န့ၣ်နီၤ လၢယအိၣ်ဝဲဒၣ်သဝီဖဲအံၤမ့ၢ်နီၤ ဝ့ၢ်ဖဲအံၤန့ၣ် ယဟါန့ၣ်မ့ၢ်နီၤ ယထံၣ်ဒၣ်ပှၤဟံၣ်တဖၣ်န့ၣ် ကွဲးလီၤဝဲဒၣ် ဆီလီၤဝဲဒၣ် sign နီၤ ဖးဒိၣ်လၢအကွဲးလီၤဒၣ် Trump Pence မ့ၢ်နီၤ. Trump န့ၣ် ကီၢ်ခိၣ် Donald Trump, Pence န့ၣ် ကဲဒၣ် Mike Pence လၢအကဲဒၣ်ကီၢ်ခိၣ်ခံဂၤတဂၤနီၤ Trump Pence ဒီး 2020 မ့ၢ်နီၤ. ဒီးအဝဲန့ၣ် အိၣ်အါမးနီၤ ဟံၣ်တဖၣ်န့ၣ် ယထံၣ်နီၤ. ဒ်န့ၣ်အသိး ပှၤဆီၣ်ထွဲဝဲဒၣ်ဝဲန့ၣ် ကီၢ်ခိၣ် Donald Trump န့ၣ် အါတက့ၢ်မ့ၢ်ဝဲဒၣ် ကီၤလၤဝါလၢအအိၣ်ဝဲဒၣ်လၢခိခိၣ်တပၤမ့ၢ်နီၤ. ဘၣ်မနုၤဃိလဲၣ် ဒ်သိး ယအိၣ်တၢ်လီၢ်ဝဲအံၤန့ၣ်နီၤ ကိးဝဲဒၣ်လၢခိခိၣ်မ့ၢ်နီၤ rural နီၤ rural area မ့ၢ်နီၤ. အါတက့ၢ်ကီၤလၤဝါသ့ၣ်တဖၣ် ဒီးအါတက့ၢ်လၢ Texas နီၤ. Texas န့ၣ် အဝဲကဲဝဲဒၣ် Republican အဝဲန့ၣ် state တဘ့ၣ်စ့ၢ်ကီးနီၤ. နမ့ၢ်ကွၢ်ပှၤလၢ Texas န့ၣ်နီၤ အဝဲန့ၣ် Spanish အကီၤလၤသူအကီၤလၤဝါန့ၣ်နီၤ ဆီၣ်ထွဲဝဲဒၣ်အဝဲန့ၣ် ကီၢ်ခိၣ် Donald Trump လဲလဲလီၤမ့ၢ်နီၤ. ဘၣ်မနုၤဃိလဲၣ် Texas န့ၣ် လၢအဝဲသ့ၣ်ကဲ Republican အဝဲန့ၣ် state စဲးနီတဘ့ၣ်မ့ၢ်နီၤ. အဝဲန့ၣ်ကဲဝဲဒၣ် Texas ဒီးအဝဲန့ၣ် မ့မ့ၢ်ဝဲဒၣ်လၢ Minnesota သ့ၣ်နာ်က့ အိၣ်အါမး ဘၣ်ဆၣ်ဒီးအါတက့ၢ်မ့ၢ်ဝဲဒၣ်ကီၤလၤဝါလၢခိခိၣ်တပၤမ့ၢ်နီၤ. ဒီး ခဲမုၢ်ဆ့ၣ်အီၤဒ်န့ၣ်နီၤ ပကကွၢ်ဝဲဒၣ်လၢ ကီၢ်ခိၣ် Donald Trump မ့ၢ်ဂ့ၤနီၤ ခိၣ်နၢ်လၢအကကတိၤလီၤတၢ်မ့ၢ်ဂ့ၤ ဘၣ်ဃးဝဲဒၣ်လၢ ခဝ့ၡၢၣ်တဘျီအံၤန့ၣ်နီၤ ကအိၣ်အါမးမ့ၢ်နီၤ. အဃိသတးန့ၣ် ပှၤဆီၣ်ထွဲဝဲဒၣ် Trump န့ၣ် အိၣ်အါအသိးနီၤ ပှၤလၢအတဆီၣ်ထွဲဘၣ်စ့ၢ်ကီးအိၣ်နီၤ. ဒ်တဲတဲအသိးလီၤနီၤ ကရၢဖဲလဲၣ်တဖု ဖဲလဲၣ်တဖု ပှၤဆီၣ်ထွဲအိၣ် ပှၤတဆီၣ်ထွဲအိၣ်နီၤ. အဃိသတးန့ၣ် တဲဝဲဒၣ်လၢတနံၤညါအံၤမ့ၢ်နီၤ တနံၤညါအံၤလၢတၢ်အိးထီၣ်ဝဲဒၣ် Republican ခဝ့ၡၢၣ်န့ၣ်နီၤ Republican အဝဲန့ၣ် Congress နီၤ အဝဲန့ၣ်ပဒိၣ်လၢအဝဲန့ၣ်ဘျီၣ်ဒိၣ်ဖးဒိၣ်အပူၤ 27 ဂၤနီၤ 27 ဂၤန့ၣ်နီၤ endorse ဝဲဒၣ် Democrat အဝဲန့ၣ် Joe Biden နီၤ. Endorse စံးတၢ်န့ၣ်နီၤ ပာ်ဖျါထီၣ်ဝဲဒၣ်လၢအဝဲသ့ၣ်ဘၣ်သူၣ်ဘၣ်သးဝဲမ့ၢ်နီၤ ဟ့ၣ်ဂံၢ်ဘါဆီၣ်ထွဲဝဲဒၣ်နီၤ. အဃိသတးန့ၣ်နီၤ Republican 27 ဂၤအီၤဒ်န့ၣ်နီၤ ဆီၣ်ထွဲဝဲဒၣ်အဝဲန့ၣ် Joe Biden မ့ၢ်နီၤ Joe Biden ဒီးကိးဝဲဒၣ်လၢ initiative Biden initiative မ့ၢ်နီၤ တၢ်မၤသကိးဒီး Joe Biden ဒီးအတဲဝဲဒၣ်လၢမ့ၢ်နီၤ ကီၢ်ခိၣ် Donald Trump န့ၣ် corruption နီၤ corruption န့ၣ်ကဲဒၣ် တၢ်ကဘျံးကဘျၣ်မ့ၢ်နီၤ destruction နီၤ တၢ်မၤဟးဂူာ်ဟးဂီၤ democracy နီၤ blatant disregard for moral decency and urgent need to get the country back on course နီၤ. တဲဝဲဒၣ်လၢ ကီၢ်ခိၣ် Donald Trump န့ၣ်အီၤဒ်န့ၣ် အဝဲန့ၣ် Republican အဝဲန့ၣ်ပှၤတဖၣ်တဲဝဲမ့ၢ်နီၤ တဲဝဲဒၣ်လၢကီၢ်ခိၣ် Donald Trump န့ၣ်နီၤ မ့ၢ်ဝဲဒၣ်ပှၤလၢအမၤဟးဂီၤဝဲဒၣ် democracy မ့ၢ်နီၤ. Democracy န့ၣ် ကဲဒၣ်ထံဖိကီၢ်ဖိတၢ်သဘျ့လီၤမ့ၢ်နီၤ. နမ့ၢ်ဘၣ်တဲန့ၣ် တၢ်ခွဲးတၢ်ယာ်တီၤတုၤသိးတၢ်သဘျ့ဒီး ခိၣ်နၢ်အိၣ်ဒီးအဝဲန့ၣ် တၢ်စိတၢ်ကမီၤလၢပတဲတၢ်လဲၤနီၤဖးလိာ်သးမ့ၢ်နီၤ. ဒ်န့ၣ်အသိးနီၤ တဲဝဲဒၣ်လၢ moral decency မ့ၢ်နီၤ တအိၣ်ဒီးအသူးသ့ၣ်ဘၣ်မ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်ဆၢကတီၢ်လၢအရ့ဒိၣ်ဝဲဒၣ်လၢ ပကဘၣ်ဟံးန့ၢ်က့ၤဝဲဒၣ်ထံကီၢ်ဒီးပကဘၣ်အဝဲန့ၣ် ပကဘၣ်မၤဂ့ၤထီၣ်က့ၤမ့ၢ်နီၤ ပကဘၣ်မၤဂ့ၤထီၣ်က့ၤထံကီၢ်နီၤ. ဒ်န့ၣ်အသိးလၢအပူၤကွံာ်တနွံစ့ၢ်ကီးနီၤ အဝဲန့ၣ် Republican National Security Officer မ့ၢ်နီၤ ပှၤလၢအကဲဝဲဒၣ် ထံကီၢ်ဒီဘ့ၣ်အဝဲန့ၣ် တၢ်ဘံၣ်တၢ်ဘၢမူဒါခိၣ်လၢအကဲဝဲဒၣ် Republican နီၤ 73 ဂၤစ့ၢ်ကီးနီၤ အဝဲသ့ၣ် ဟ့ၣ်ထီၣ်က့ၤအတၢ်ဆီၣ်ထွဲလၢ Joe Biden မ့ၢ်နီၤ ပာ်ဃုာ်စ့ၢ်ကီးဝဲဒၣ် FBI အခိၣ်ဒီး CIA မ့ၢ်နီၤ Central Intelligence အခိၣ်နီၤ အဝဲသ့ၣ်တဖၣ်ဆီၣ်ထွဲဝဲဒၣ် Joe Biden ဒီးတဲဝဲဒၣ်လၢ Donald Trump န့ၣ် အဝဲန့ၣ် corrupt မ့ၢ်နီၤ အဝဲန့ၣ်ကဘျံးကဘျၣ်နီၤ ဒီးအဝဲန့ၣ် တကြၢးလၢကဘၣ်ဟံးမူဒါလၢထံကီၢ်တဘ့ၣ်အဂီၢ်ဘၣ်နီၤ. အဃိသတးန့ၣ် ခံဖုလၢာ်လီၤ အဝဲန့ၣ်မ့ၢ်ဒၣ် politics နီၤ တၢ်ဂဲၤထံရူၢ်ကီၢ်သဲးနီၤ တၢ်ဂဲၤထံရူၢ်ကီၢ်သဲးန့ၣ် နဘၣ်နၢ်ပၢၢ်နီၤ နတဘၣ်မဲာ်ဘျီၣ်ဘၣ်နီၤ နမ့ၢ်ဆီၣ်ထွဲပှၤတဖုဖုဒၣ်လဲာ်နီၤ နတဘၣ်ဆီၣ်ထွဲဘျီၣ်မဲာ်ဘၣ်နီၤ နကဘၣ်ကွၢ်ဝဲဒၣ်ခံခီလၢာ် ဘၣ်မနုၤဃိလဲၣ်နီၤ အဝဲန့ၣ် ဖဲလဲၣ်တဖုဂ့ၤန့ၣ်နီၤ တမံၤမံၤဂ့ၤန့ၣ် အဝဲသ့ၣ်ကဟ့ၣ်နၤတၢ်အၢၣ်လီၤလီၤနီၤ ဒီးတၢ်အၢၣ်လီၤလၢအဟ့ၣ်နၤန့ၣ်နီၤ နမ့ၢ်ဆီၣ်ထွဲဒီးအဝဲသ့ၣ် ဒ်သိးအလီၢ်အလၤကအိၣ်အဂီၢ်မ့ၢ်နီၤ အဃိသတးန့ၣ်နီၤ ဖဲလဲၣ်တဖုဖုဂ့ၤ နမ့ၢ်ဆီၣ်ထွဲဂ့ၤန့ၣ်နီၤ နဘၣ်ဒိးနုာ်ဒိးနၤမ့ၢ်နီၤ ဒီးတၢ်ဂ့ၢ်တၢ်ကျိၤသ့ၣ်အဘၣ်ထဲလဲၣ်တဘၣ်ထဲလဲၣ်န့ၣ် နကဘၣ်ဃုထၢမ့ၢ်နီၤ ဒီး ခီဖျိလၢအဝဲအံၤန့ၣ်မ့ၢ်ဝဲဒၣ်နီၤ Republican ခဝ့ၡၢၣ်အဃိသတးန့ၣ်နီၤ ပကတဲအါတက့ၢ်လၢကီၢ်ခိၣ် Donald Trump အဂ့ၢ်အကျိၤ ဒီးအဝဲန့ၣ် Republican ခိၣ်နၢ်တဖၣ်တၢ်ဆီၣ်ထွဲအဂ့ၢ်အကျိၤမ့ၢ်နီၤ ဒီးမ့ၢ်ဝံၤမးန့ၣ်နီၤ ပကတဲဂ့ၤပှၤခံဖုလၢာ်န့ၣ် တၢ်အိၣ်သးဒ်လဲၣ်န့ၣ် ပကက့ၤတဲဂ့ၤနီၤ အဃိသတးန့ၣ်နီၤ ပာ်ဖျါထီၣ်ဝဲဒၣ်သု comment နီၤ ဒီးဟ့ၣ်အ thumbs up ဒီးအဝဲန့ၣ် subscribe စ့ၢ်ကီး video န့ၣ်တက့ၢ်နီၤ တၢ်ခံးယအိၣ်ထီၣ်လံနီၤ ယဘၣ်မၤလံာ်စ့ၢ်ကီးအိၣ်ဒံးနီၤ အဃိသတးန့ၣ်နီၤ တချုးပပတုာ်ဘၣ်န့ၣ်နီၤ ယကတဲပၠးသုအဝဲန့ၣ် jokes မ့ၢ်နီၤ တၢ်လီၤနံၤတခါနီၤ တဲဝဲဒၣ်လၢ ပိာ်ခွါတဂၤန့ၣ်မ့ၢ်နီၤ အတဲဝဲဒၣ်အပၢ်မ့ၢ်နီၤ လၢအဝဲသ့ၣ်အီၣ်ဝဲဒၣ်မ့ၤဟါလီၤခီမ့ၢ်နီၤ, ဒီးကွၢ်ဝဲဒၣ်ပၢ်မဲာ် တဲဒၣ်ပၢ် တၢ်လၢသးဘူးလါန့ၣ် ပှၤအီၣ်ဂ့ၤဧါနီၤ, ဒီးပၢ်တဲအီၤ ပှၤအီၣ်မ့ၢ်ဆၢကတီၢ်န့ၣ် တဲနၢ်ကၠိဒၣ်ကကန့ၣ်တဂ့ၤနီၤ, ဘျီအဝဲဘှ့ၣ်နီၤ အဝဲတတဲဆၢလၢၤတၢ်ဘၣ်နီၤ, ဒီးပှၤအီၣ်မ့ၤအီထံဝံၤအီၤဒ်န့ၣ်နီၤ ပၢ်တဲအီၤ ဖဲလဲၣ်နတဲမုၢ်ကၢၤသးဘူးလါဂ့ၤ, တဲ နကတဲမုၢ်ကၢၤသးဘူးလါဂ့ၤမ့ၢ်ဧါ, တဲဝဲဒၣ် ယတတဲလၢၤဘၣ် တဲဝဲဒၣ် မုၢ်ကၢၤန့ၣ် နအီၣ်မ့ၤန့ၣ် ယထံၣ်လၢသးဘူးလါအိၣ်လၢအဝဲန့ၣ် နကသူထံကျါတဘ့ၣ်အဃိန့ၣ် ယကတဲပျးနၤနာ်က့ သးဘူးလါဘ့ၣ်န့ၣ်လီၤမၢ်လံအဃိန့ၣ် ယတတဲလၢၤဘၣ်နီၤ. အဃိသတးန့ၣ် အပၢ်န့ၣ်အီၣ်ကွံာ်သးဘူးလါတဘ့ၣ်န့ၣ်လံနီၤ, ဖိခွါကတဲပျးတအဲၣ်ဘၣ်အဃိသတးန့ၣ်, ကဲနီၤ လီၤနံၤဧါ တသ့ၣ်ညါဘၣ် မ့ၢ်တလီၤနံၤဘၣ်ဒီးနံၤတဂ့ၤ, မ့ၢ်လီၤနံၤဒီးနံၤ နၤလၢအဂ့ၤကိးဂၤဒဲးနီၤ, ထံၣ်လိာ်သးလၢခဲမုၢ်ဆ့ၣ်ကဒီး okay, bye bye.